နဟဲတုၤဒီးလၢမဲထီၣ်တၢ်ဆါဟံၣ်ကဒီးလံ. ခီဖျိလၢအဝဲဒၣ်ပှၤသူၣ်ဂ့ၤသးဝါလၢကီၢ်ချၢ လၢအီစထြ့လယါ ပဒီပုၢ်ဝဲၢ်ခွါတဂၤ အဝဲဒၣ်တပာ်တၢ်မံၤဘၣ်, ဆှၢဃီၤဝဲဒၣ်က့ 35,000 ပီၢ် လၢမၢဟဲဟ့ၣ်မၤစၢၤဝဲဒၣ်တၢ်အ့ၣ်နီၤလီၤအဒၢတဖျၢၣ်အံၤ ဖဲမဲထီၣ်တၢ်ဆါဟံၣ်အပူၤ. အဃိသတးဒီးန့ၣ်ဒီး ပဒီပုၢ်ဝဲၢ်ခွါတဂၤန့ၣ် ဝဲအိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Bendigo ဒီးကီၢ်န့ၣ်လၢအီစထြ့လယါ, ဆှၢဃီၤဝဲဒၣ်န့ၣ်ဒီး တပာ်တၢ်မံၤဘၣ်, ဘၣ်ဆၣ်သနာ်က့ဒီး ပစံးဘျုးစံးဖှိၣ်ဘၣ်အသိးမး ဒ်သိးဒီးဝဲဒၣ် အတၢ်တိာ်ပာ်အသိး ခဲခါအံၤန့ၣ် ယဟဲပှ့ၤ ဒီးပဟဲဖျၢလီၤဝံၤလံ. မ့မ့ၢ်လၢအိၣ်တ့ၢ်လံဖဲန့ၣ်ဒီး ပကလဲၤဆူလီၤကါက့ၤလၢတၢ်နီၤလီၤလၢအဒၢလၢအဂၤတဖျၢၣ် ဖဲတၢ်ဆါဟံၣ်ပူၤလီၤ လၢအဂၤအိၣ်တတီၤစ့ၢ်ကီး. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်သးဒိၣ်မး လၢနတၢ်သူၣ်အိၣ်သးအိၣ်လီၤညါအံၤဒီး ပထံၣ်ဘၣ်လၢ တၢ်လၢပဟဲပှ့ၤတညါန့ၣ် အိၣ်ဝဲဒၣ်မးမး အိၣ်ဝဲဒၣ်တညါဒၢ ပသးကိၣ်အိၣ်စ့ၢ်ကီးဒီး ပသံၣ်ဘျုးဖှိၣ်စ့ၢ်ကီးဒီး ပသံၣ်ဘျုးဖှိၣ်ပာ်ဖှိၣ်စ့ၢ်ကီး တၢ်တဝီညါအံၤ ဒီးဖိသၣ်တၢ်လၢထံ အဃိသတးဒီးန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်လၢအကဲဘျုးကဲဖှိၣ်လၢပပှၤကလုာ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တနံၤအံၤအိၣ်စ့ၢ်ကီးဒီး အဝဲဒၣ်သရၣ်မုၣ်လါစ့ခီ အဝဲဒၣ်အဲၣ်ပှၤ မ့ၢ်ပှၤလၢအဲၣ်တၢ်မၤဘူၣ်တၢ်မၤတီၢ်ဒိၣ်မး အဝဲဒၣ်ဟဲလူၤပိာ်ကၠိကယၤတနံၤညါအံၤ မ့ၢ်သ့ၣ်ညါလၢပလူၤပသးထံတချုးဘၣ် ကဲထဲတၢ်တစဲးဖိနီၤ. တနံၤညါအံၤနီၤ အဝဲ တၢ်ဘူၣ်က့ၤမ့ၢ်ကရၢန့ၣ် ဟးဘၣ်တၢ်ဘူၣ်အါကၠိအံၤ အဃိသတးန့ၣ် ယဲဒၣ်ဟီန့ၣ် ပတဲပာ်လီၤသးဒီးတၢ်ဒဲးန့ၣ် ပဟးပှဲၤထီၣ်တၢ်မၤဘူၣ်အဒၢတခါအံၤနီၤ လၢပပှၤကညီဖိလၢကီၢ်ချၢသ့ၣ်တဖၣ်လၢသူၣ်အိၣ်သးအိၣ် အဲၣ်ဒိးမၤဘူၣ်မၤစၢၤက့ၤပှၤကလုာ်ကညီဖိလၢ လီၤဘၣ်တၢ်လီၤတိၢ်လီၤကါမ့ၢ်ဂ့ၤနီၤ လၢအဝဲသကိးကနၣ်လၢအဝဲသ့ၣ်ထံၣ်ဘၣ်တၢ်ကီတၢ်ခဲဘၣ်ဃးဒီးတၢ်အီၣ်တၢ်အီ မုၢ်နၤတၢ်ခံး အဆၢကတီၢ်မ့ၢ်ဂ့ၤမ့ၢ်နီၤ ဟဲလၢကပှဲၤဝဲလၢအသူၣ်ဘီၣ်ဖးဒိၣ်ဒီးကၠီလၢအီစထြ့လယါနီၤ နမ့ၢ်တပာ်ဖျါ နမံၤဘၣ်ဘၣ်ဆၣ်သနာ်က့န့ၣ် နမ့ၢ်ပှၤလၢနီၤ အမၤပှဲၤထီၣ်က့ၤ ပှၤဘၣ်ကီဘၣ်ခဲသ့ၣ်တဖၣ်လၢအဝဲဟဲ တၢ်ဆါဟံၣ်မဲထီၣ်အံၤန့ၣ်နီၤ အဝဲသ့ၣ်လၢအဝဲသ့ၣ်အဂီၢ်န့ၣ်နီၤ ကဲဘျုးကဲဖှိၣ်ဒိၣ်မးနီၤလၢ ကအီၣ်ဘၣ်ဝဲဒၣ်ကသူဘၣ်ဝဲဒၣ်တၢ်အီၣ်သ့ၣ်တဖၣ်အံၤနီၤ ဒ်သိးဟၢဖၢသ့ၣ်တဂၤန့ၣ် အိၣ်ဘၣ်လၢ အဝဲ လၢပှဲၤဒီး တၢ်သူၣ်မံသးမုာ်မ့ၢ်အဃိသတးန့ၣ် မ့ၢ်ပှၤလၢနဘူၣ်က့ၤတီၢ်ဘၣ်လီၤ အဲၣ်ဒိးတဲဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သရၣ်မုၣ်လါစ့ခီ တၢ်ကတိၤ ဖဲအံၤဒီးယအိၣ်စ့ၢ်ကီးဒီးပသရၣ်မုၣ်တဂၤအံၤ အဝဲဒၣ် ကိးဘျီဒဲး မ့ၢ်ပှၤလၢဟဲတူၢ်လိာ်ခီၣ်ဆၢပှၤဂ့ၤမး အဝဲဒၣ်ကဲပှၤကညီ မၤတၢ်လၢတၢ်ဆါဟံၣ်ဖိဖဲအံၤအပူၤ နဲဒၣ်န့ၣ်အဲၣ်ဒိးကတိၤတၢ်တစဲးဖိက့ၤနီၤ. တနံၤညါဒီးပသးခုစံးဘျုးဘၣ် ဒီပုၢ်ဒီဝဲၢ် မိၢ်ပၢ်လၢ အိၣ်လၢထံဂၤကီၢ်ဂၤ လၢအဝဲဟ့ၣ်ပှၤတၢ်မၤစၢၤသ့ၣ်တဖၣ် လၢ ဒ်မ့ၢ်ပမ့ၢ်ပှၤကညီဒီးအိၣ်ထံဂၤကီၢ်ဂၤန့ၣ် ဘၣ်ဆၣ်ဒီးပတသးပ့ၤနီၣ်လိာ်သးဘၣ်အဃိဒီး ပသးခုစံးဘျုးဘၣ်လၢ လဲၤအိၣ်ထံဂၤကီၢ်ဂၤဘၣ်ဆၣ်သနာ်က့ဒီး တသးပ့ၤနီၣ်ပပှၤကညီကလုာ်ဘၣ်အဃိသတးဒီး ပသးခုစံးဘျုးစ့ၢ်ကီးလၢအဝဲ ဟဲပာ်လီၤန့ၢ်ပှၤဆၢဂီၤကျိၣ်ဖိစ့ဖိလၢ ပသရၣ်မုၣ်ဒီးသရၣ်ခွါခံဂၤလၢသုးဖိဒီး အဝဲဟဲ မၤစၢၤပှၤနီၤ လၢထံယိာ်တၢ်ဆါဟံၣ်နီၤ ထံယိာ်တၢ်ဆါဟံၣ်အပူၤ ခီဖျိလၢ ပသးခုစံးဘျုးဘၣ်ဖးဒိၣ်နီၤ လၢအဝဲဟ့ၣ်လီၤဘၣ်တၢ်အီၣ်တၢ်အီသ့ၣ်တဖၣ်လၢ ပှၤဟဲမ့ၢ်အိၣ်ခိးပှၤဆူးပှၤဆါသ့ၣ်တဖၣ်နီၤ လၢအီၣ်တပူၤအီၣ်တလၢလၢမုၢ်ခံမုၢ်နၤ ဘၣ်ကအီၣ်ဃးအီၣ်တၢ်နီၤ ခီဖျိဒီး ပသးခုစံးဘျုးဘၣ်လၢအဝဲဟဲပာ်လီၤန့ၢ်တၢ်အီၣ်တၢ်အီဒီး ပတူၢ်လိာ်ခီၣ်ဆၢ ပတထံၣ်လိာ်သးဘၣ် ဘၣ်ဆၣ်သနာ်က့န့ၣ် ပထံၣ်လိာ်သးလၢ တၢ်အီၣ်တၢ်မ့ၢ်ဂ့ၤ လၢတၢ်စံးတၢ်ကတိၤမ့ၢ်ဂ့ၤ လၢပနၢ်ဟူလၢကလုၢ်ကထါမ့ၢ်ဂ့ၤ ပသးခုဒီးစံးဘျုးဘၣ်ပဒီပုၢ်ဒီဝဲၢ်လၢကီၢ်ချၢဒိၣ်မးလၢ အဝဲတသးပ့ၤနီၣ်ပပှၤကညီကလုာ်ဘၣ်. အဝဲန့ၣ်မ့ၢ်ဝဲဒၣ်ပသရၣ်မုၣ်တဂၤ တၢ်စံးတၢ်ကတိၤနီၤ ပအိၣ်စ့ၢ်ကီးဒီးပသရၣ်မုၣ်ယိၤတဂၤ တၢ်တဂၤအံၤအမံၤပကိးဒ်လဲၣ်ဝဲလဲၣ် နီၢ်အီၤနီၤ အကဲကတိၤသရၣ်မုၣ်တဂၤနီၤ အကဲ ประชาสัมพันธ์ information နီၤ အဃိသတးဒီးန့ၣ် ယဆိကမိၣ်လၢတၢ်အိၣ်ဖှိၣ်အနံၣ်တနီၤ ประชาสัมพันธ์ของโรงพยาบาลท่าสองยางที่นี่ ค่ะ ก็ต้องในนามของโรงพยาบาลท่าสองยางนะคะ လၢအဝဲဒၣ်မဲထီၣ်တၢ်ဆါဟံၣ်အခၢၣ်စး ต้องขอขอบคุณอีกครั้งหนึ่งนะคะ စံးဘျုးဘၣ်နၤတဘျီကဒီး ที่มาร่วมทำบุญในครั้งนี้ค่ะ လၢနဟဲမၤဘူၣ်လီၤ နဟဲဟ့ၣ်လီၤတၢ်မၤစၢၤတဘျီညါအံၤ ทั้งฝั่งออสเตรเลียก็ดีนะคะ မ့ၢ်လၢအီစထြ့လယါကီၢ်မ့ၢ်ဂ့ၤ แล้วก็ทางฝั่งไทยก็ดีนะคะ လၢယိၤကီၢ်တကပၤမ့ၢ်ဂ့ၤ ก็ถือว่าเป็นพี่น้องกันเนาะ မ့ၢ်ပမ့ၢ်ဒၣ်ဒီပုၢ်ဒီဝဲၢ်လီၤ ที่มีน้ำใจแบ่งปันความสุขให้เพื่อนร่วมโลกนะคะ လၢသုဟ့ၣ်နီၤလီၤသုတၢ်အဲၣ်တၢ်ကွံ တၢ်အီၣ်တၢ်အီသ့ၣ်တဖၣ် လၢပပှၤကလုာ်အဂီၢ် อย่างน้อยผู้ที่ด้อยโอกาสก็คงได้รับโอกาสสิ่งดีๆจากพวกท่านนะคะ အစှၤကတၢၢ်န့ၣ် ပှၤလၢအတၢ်အီၣ်တၢ်အီတအိၣ်ဘၣ် တကူတလၢဘၣ်သ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢတၢ်တဘျီညါအံၤ และต้องขอขอบคุณทีมนำนะคะ อีกครั้งหนึ่งค่ะ ဒီးစံးဘျုးစံးဖှိၣ်ဘၣ်စ့ၢ်ကီးပှၤလၢတီခိၣ်ရိၣ်မဲတဘျီကဒီး ทั้งน้องเลเซมอ ลาเซมอค่ะ စံးဘျုးဘၣ်သရၣ်မုၣ်လါစ့မီ ขอบคุณอีกครั้งค่ะ ขอบคุณค่ะ က့ အဝဲန့ၣ်မ့ၢ်ဝဲဒၣ်ပသရၣ်မုၣ် အဝဲဒၣ်ဘၣ်ထွဲဘၣ်ဃးလိာ်သးဒီး information အဝဲဒၣ်စံးကတိၤ ကတိၤစံးဘျုးစံးဖှိၣ်က့ၤဝဲဒၣ်ပဒီပုၢ်ဝဲၢ်လၢမၤစၢၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်တၢ်လၢအအိၣ်တ့ၢ်က့ၤသ့ၣ်တဖၣ်အံၤ ယဆိကမိၣ်သးလၢပလဲၤဟ့ၣ်လီၤလၢန့ၣ်ဘျီန့ၣ် ပတဒိတၢ်ဂီၤမူဘၣ်နီၤ, ပကမၤကတၢၢ်က့ၤညီဖဲတၢ်တလိၣ်အံၤလီၤ. အဃိန့ၣ်တၢ်လၢပကဒိက့ၤလၢတၢ်ဂီၤတၢ်လီၤ. တနံၤညါခီန့ၣ်ဒီး ဆိကမိၣ်သးလၢ တၢ်လၢခဲလၢာ်ခဲဆ့အဖီခိၣ်န့ၣ်ဒီး ပစံးဘျုးစံးဖှိၣ်က့ၤ ပှၤလၢအသူၣ်အိၣ်သးအိၣ်တၢ်သ့ၣ်တဖၣ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီး ขอบคุณทุกคนที่มีส่วนร่วมในการมาช่วยเหลือเนาะ ช่วยขน ช่วยแกะ ช่วยวาง စံးဘျုးဘၣ်သုဒိၣ်မး. အဃိသတးဒီး တၢ်ဂီၤမူတနံၤညါအံၤ ပကမၤကတၢၢ်က့ၤဆိဘၣ်က့ၤခဲအံၤလီၤ. တၢ်ဘျုးလီၤ.